နံၤလၢအဂ့ၤ, နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်တဘျီကဒီး ဒီပုၢ်ဝဲၢ်သ့ၣ်တနံၤညါအံၤ ယဟံးန့ၢ်တၢ်ကစီၣ်လၢ Radio ကီၢ်လါကီၢ်သူလ့ၤ R2K အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ဝ့ၢ်ရၤမတံအပူၤ သုး commission မၤအါထီၣ်သုးအဂံၢ်အဘါအဃိ လီၢ်ကဝီၤကမျၢၢ်တဖၣ်ဘၣ်သုးကွံာ်အသးလၢဂ့ၢ်ဝီအူအပူၤ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢခီဖျိလၢပယီၤသုးသ့ၣ်တဖၣ်ဟဲအါထီၣ်အဃိန့ၣ်ဒီး လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ဘၣ်သုးကွံာ်အသးလၢဂ့ၢ်ဝီအူ အခီပညီကရီကဒး ပစုပတ့ၤဘၣ်သုးကွံာ်ဝဲဒၣ်အသးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲလါ February 6 သီ 2026 ဖဲတၢ်တနံၤညါအံၤန့ၣ်လီၤ. ဒီးတၢ်ကမၤကဒီးအသးဒ်လဲၣ် ဒုးတဲတဘၣ်လၢၤဘၣ် တၢ်အံၤအနီၢ်ကီၢ်တၢ်လီၢ်တတီၤန့ၣ် ပထံၣ်လၢတၢ်ဒုးတၢ်ယၤကဲထီၣ်အသးန့ၣ် ဃဲဃဲလံ ဘၣ်ဆၣ်နာ်က့ဒီး အတၢ်န့ၣ်မ့ၢ်တဒိၣ်ဒိၣ်မုၢ်မုၢ်ဒံးဘၣ် ကွၢ်ဒုးတဲတသ့ဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢမီၤစိရိၤ သုး commission အသုးသိလ့ၣ်ထးတဖၣ်ပၣ်ဃုာ်သိလ့ၣ်အခိၣ် 40 ဘျဲၣ် ဟဲတုၤဝဲဆူ ဝ့ၢ်ရၤမတံအပူၤဝံၤ တၢ်ကစီၣ်ဟးထီၣ်လၢကမၤဒုးယၤရဲၣ်ကျဲၤဖဲ ရၤမတံဝ့ၢ်ကလံၤထံးတပၤ လၢဂံၢ်ဘါဒိၣ်ဒိၣ်မုၢ်မုၢ် ဒီးတၢ်ပၢၢ်ဆၢဂံၢ်ဘါကရူၢ်တဖၣ် ဟ့ၣ်ပလီၢ်ဆိပာ်ဝဲအဃိ ဖလူလီၢ်ကဝီၤဖိ လၢအကယၤတဖၣ်ဘၣ်သုးကွံာ်အသးလၢဂ့ၢ်ဝီအူပူၤအဂ့ၢ် လီၢ်ကဝီၤဖိ ဒီးပှၤမၤစၢၤပှၤစံၣ်သုးတဖၣ်စံးဝဲန့ၣ်လီၤ. မၤစၢၤပှၤစံၣ်တၢ်ဒုးဝဲသ့ အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် တၢ်အိၣ်သးန့ၣ်လီၤ. ဖဲန့ၣ်န့ၣ် တဲဝဲဒၣ်သိလ့ၣ်ထးတဖၣ် ပၣ်ဃုာ်ဒီးသိလ့ၣ်လၢအဂုၤအဂၤသ့ၣ်တဖၣ်မး ခဲလၢာ်န့ၣ် တဲဝဲ အခိၣ် 40 ဘျဲၣ်ညါ ဟဲတုၤဝဲဒၣ်လၢရၤမတံအပူၤ ဟဲတုၤလၢရၤမတံဝ့ၢ်ပူၤလံ တဲဝဲ. အဃိန့ၣ်ဒီး လၢကညီသုးပာ်ဖှိၣ်တပၤန့ၣ်ဒီး ဟ့ၣ်ပလီၢ်ဝဲဒၣ်ပှၤသဝီဖိလၢအိၣ်လၢဖလူသ့ၣ်တဖၣ်န့ၣ် တဲဝဲဒၣ်သုကဘၣ်သုးကွံာ်ဆိပာ်စၢၤသုလီၢ်သုကျဲ တဲဝဲဒၣ်. အနီၢ်ကီၢ်တၢ်ကစီၣ်လၢ အမၢကမျၢၢ်သုးကွံာ်လီၢ်ကျဲန့ၣ် ပထံၣ်ဘၣ်အဟးထီၣ်ခံသီသၢသီလံသုလီၤဂာ်ဘၣ်ယၤ အဃိသတးဒီးန့ၣ်ဒီး တၢ်ကမၤသးကလဲၣ်ဒုး ယဆိကမိၣ်သးလၢပှၤကဲ သုးခိၣ်သုးနၢ်သ့ၣ်တဖၣ်န့ၣ်ဒုး ကသ့ၣ်ညါဆိဝဲဒၣ်လံ တၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အဃိန့ၣ်ဒီး ခီဖျိလၢပတတဲသကိးဘၣ်တၢ်ဘၣ် ယဆိကမိၣ်သးတမ့ၢ်လၢကတဲပှၤက့ဘၣ်နီၤ တၢ်ခူသူၣ်ဒုးယၤတကပၤန့ၣ်ဒုး ဝံၤဘျီန့ၣ်ဒီးကွဲးဝဲဒၣ် အပူၤကွံာ်နံၣ် လါအီးကထိဘၢၣ်အတီၢ်ပူၤန့ၣ် သုး commission ပၢဆှၢဒိၣ်စိန့ၢ်က့ၤဝဲ လ့က့ၢ်ကီးဝ့ၢ်သီဝံၤ ဟဲထီၣ်မၤဒုးယၤရဲၣ်ကျဲၤဆူဖလူဟီၣ်ကဝီၤပူၤတခီ ကတီၢ်ခဲအံၤဒၣ်လဲာ် လဲၤထီၣ်ဆူတၢ်မဲာ်ညါတန့ၢ်ဘၣ်အဃိ စးထီၣ်လၢအပူၤကွံာ်လါဘူးကလၢာ်န့ၣ် မၤပှဲၤဆှၢအါထီၣ်သုးဂံၢ်ဘါအါအါဂီၢ်ဂီၢ်ဆူရၤမတံ ခလရ 275 အပူၤဝံၤ ကတီၤဆိပာ်သးလၢကထီၣ်မၤဒုးယၤရဲၣ်ကျဲၤဆူဖလူတကပၤန့ၣ်လီၤ. အဝဲန့ၣ် အိၣ်ဒီးအတၢ်တိာ်ပာ်မး အခိၣ်န့ၣ်ကလိၤကဒါက့ၤဝဲလၢဖလူတကပၤ ဖဲအသုဝဲသ့ၣ်တဖၣ်မၤဝဲဒၣ် မၤန့ၢ်က့ၤဝဲလ့က့ၢ်ကီးဝ့ၢ်သီဝံၤအလီၢ်ခံ တၢ်ကစီၣ်န့ၣ်ဒုးကွဲးဝဲဒၣ်လၢကမၤဝဲဒၣ်လၢဂံၢ်ဘါဒိၣ်ဒိၣ်မုၢ်မုၢ်အတၢ်ဒုးတၢ်ယၤလီၤ တဲဝဲဒၣ်ကကန့ၣ်န့ၣ် ဒီးလီၤတံၢ်လီၤလီၢ်ကဝီၤကျဲတဘိန့ၣ်ဒုး ပယီၤသုးကလၢၤဖျိးကွံာ်တစှၤဖျၢၣ်ဘၣ်. အဃိန့ၣ်ဒီးဒ်သိးဒီးပသ့ၣ်ညါအသိးကိးဖျၢၣ်ဒံး အသုဝဲကဟဲက့ၤဆ့ၣ်နီၤကဒါက့ၤဝဲလီၤ. ကျဲတဘိန့ၣ်ဒုး ပလဲၤဟ့ၣ်တၢ်မၤစၢၤလၢညါပထံၣ် ပထံၣ်ပယီၤသုးကလၢၤအိၣ် အဃိန့ၣ်ဒုး တဲတဘၣ်ဘၣ် မ့ၢ်ကစးထီၣ်ဝဲဒၣ်လံဧါ မ့ၢ်တစးထီၣ်ဒံးဘၣ်ဒုး ပတဲတသ့ဘၣ်. ကွဲးကဒီးဆူမဲာ်ညါ မ့ၢ်လၢပာ်မ့ၢ်ဂ့ၤ ဖလူတကပၤမ့ၢ်ဂ့ၤ တၢ်မၢပှၤဟးဆှဲးဃာ်ခဲလၢာ်လီၤ. ပှၤလၢအိၣ်ဖဲထံကျိကၢၢ်နံၤခဲလၢာ်စ့ၢ်ကီး ကဘၣ်ဟးဆှဲးအသးလီၤ. အတိခိၣ်န့ၣ် အစံးဝဲလၢကဘၣ်ဟးဆှဲးအသးလၢသၢသီ အတီၢ်ပူၤဝံၤ စံးကဒီးဝဲလၢတၢ်ကဘၣ်ပာ်ဝဲ 12 သီအနံၤ လၢအစဲးခံကတၢၢ် ဒီးကဘၣ်ဟးဆှဲးတၢ်အဂ့ၢ် လီၢ်ကဝီၤပိာ်မုၣ်ဖိတဂၤစံးဝဲန့ၣ်လီၤ. အနီၢ်ကီၢ်န့ၣ် တဲဝဲဒၣ်လၢအပူၤကွံာ်န့ၣ် လၢခံသီအတီၢ်ပူၤန့ၣ် ကဘၣ်သုးလီၢ်သုးကျဲၤတဲဝဲဒၣ်ယကန့ၣ် ဘၣ်သၢသီအတီၢ်ပူၤဝံသးစူၤ လၢခံဘျီန့ၣ်ဒီး အဝဲသုးယံာ်ထီၣ်က့ၤဝဲဒၣ်တၢ်ဆၢကတီၢ် တဲဝဲဒၣ်လၢ 12 သီ ဖဲကတုၤအံၤန့ၣ် လါ February န့ၣ် မ့ၢ်ဝဲဒၣ်အကတၢၢ်တနံၤလၢပှၤကဘၣ်သုးလီၢ်သုးကျဲၤန့ၣ်လီၤ. ခီပညီန့ၣ်ဒုး ယဆိကမိၣ်သးပယီၤဒုးကဟဲဟူးဂဲၤ ဖဲန့ၣ်န့ၣ်လီၤတံၢ်လံ. အဃိန့ၣ်ဒီး ဒ်သိးဒီးသဝီဖိသ့ၣ်တဖၣ် သုတဘၣ်စံၣ်ပစုပတ့ၤတဂ့ၤန့ၣ်ဒီး ကဘၣ်ကရီသုးဆိဘၣ်စၢၤအလီၢ်အကျဲ အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ် ကွဲးဝဲဒၣ်ဆူမဲာ်ညါ သုး commission အသုး အိၣ်ဖဲရၤမတံ ဝီၤလ့ၤကျဲ အ့ကၠ့မ့ၣ် လ့က့ၢ်ကီးလီၢ်ကဝီၤ ယသ့ၣ်ကူာ်တပၤဒီး ကဟဲထီၣ်မၤဒုးယၤရဲၣ်ကျဲၤဆူ ကၠီၣ်တဲၣ်ပယီၤသူမှဲကျိကၢၢ်နံၤ မ့ၢ်လၢပာ်ပၣ်ဃုာ်ဖလူဟီၣ်ကဝီၤ လၢအအိၣ်စီၤစုၤယံၤဒီးရၤမတံဝ့ၢ် 10 မံၤလးဃၣ်ဃၣ်န့ၣ်လီၤ. ကဟဲထီၣ်ဝဲဒၣ်လၢန့ၣ်တကပၤ ကၠီကၠိဒီးရၤမတံ 10 မံၤလး 10 မိုင် အကံလိ 10 ဘျဲၣ်က့လး တဲတဘၣ်က့ဘၣ်နီၤ လဲၤဒ်လဲၣ်ဘၣ်တဘျီခံဘျီဧါ အိၣ်လၢဖလူလဲၤလၢရၤမတံန့ၣ် လီၤဂာ်ဘၣ်မဲာ်ညါဖးယံၤဖိညါက့ ကွဲးဝဲဒၣ်ဆူမဲာ်ညါကတီၢ်ခဲအံၤန့ၣ် လီၢ်ကဝီၤကမျၢၢ်လၢကံၣ်သုးတဖၣ် ဟဲတုၤအိၣ်ဝဲဒၣ်ဆူသူမှဲကျိကၢၢ်နံၤ ဒီးလ့က့ၢ်ကီးပှၤလီၢ်အိၣ်ကမှံသုးကလၢၤတဖၣ်အိၣ်အလီၢ် ပလီၢ်တအိၣ်ထီၣ်လံအဂၤ 600 မတၤဒ်လဲၣ် တၢ်ပှၤဟဲကံၣ်တၢ်ဒုးအိၣ်ထီၣ်လံအဂၤ 600 ဃၣ်ဃၣ်ကန့ၣ်ဃီသၢ ပှၤလီၢ်အိၣ်ကမှံဖိတဖၣ် ဟဲတုၤကဒီးသ့အဃိ လိၣ်ဘၣ်ဝဲတၢ်လီၢ်တၢ်ကျဲ ဒီးတၢ်အီၣ်တၢ်အီတဖၣ်အဂ့ၢ် ပှၤမၤစၢၤဝဲပှၤလီၢ်အိၣ်ကမှံဖိတဖၣ်စံးဝဲန့ၣ်လီၤ. ဒီးတခီညါအံၤဒုး ပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒုး လီၤတံၢ်လီၤ ကလီၤဘှံးလီၤတီၤဒၣ်ခီ တၢ်ပှၤဟဲစံၣ်လၢတၢ်လီၢ်ကိးပူၤကိးတီၤဒဲးလီၤ လီၢ်ကဝီၤအိၣ်ဘူးဘူးဖဲန့ၣ်သ့ၣ်တဖၣ် ဟဲစံၣ်မးဟဲစံၣ်လီၤ. ယဆိကမိၣ်တယံာ်ဘၣ်ဒုးဘၣ်ဒီးကပ့လ့က့ၢ်ဃီလၢယိၤကီၢ်တကပၤလီၤတၢ်အံၤနီၤ. ကွဲးဝဲဒၣ်ဆူမဲာ်ညါ သုး commission တပၤ ကဒိၣ်စိက့ၤကီၢ်ဆၢ ဒီတကျိၤအဂီၢ် မၤပှဲၤသုးဂံၢ်ဘါ ဒီးကတီၤသးလၢကမၤဒုးယၤ ရဲၣ်ကျဲၤအဃိ ဖလူဟီၣ်ကဝီၤန့ၣ် ကအါထီၣ်ဝဲသပှၢ်ကတၢၢ်လီၤ. တၢ်ပၢၢ်ဆၢသုးတပၤစ့ၢ်ကီး ဂုၤက့ၤအခံတဆီတဆီဝံၤ ဖလူန့ၣ် ပာ်ဝဲ အဝဲသ့ၣ်အလီၢ်ခံကတၢၢ်တၢ်ခီၣ်ဆၢအလီၢ်အဃိ ကဒီသဒၢဝဲဆူၣ်ဆူၣ်ကိၤကိၤလီၤ. သုး commission တပၤ မ့ၢ်ဟဲထီၣ်ဝဲလၢသုးဂံၢ်ဘါအါအါဂီၢ်ဂီၢ်တခီ တၢ်ဒုးတဖၣ်ကဆူၣ်ထီၣ်ကဒီးဝဲအဂ့ၢ် ကညီသုးဂ့ၢ်ဝီဂံၢ်ခီၣ်ထံးတၢ်ကစီၣ်တဂၤစံးဝဲန့ၣ်လီၤ. တၢ်အံၤတဲဝဲဒၣ်လၢ ပဂုၤန့ၢ်က့ၤ သုဝဲသ့ၣ်တဖၣ်အခံန့ၣ် တဆီတဆီ ဘၣ်ဆၣ်နာ်က့ဒီး မ့မ့ၢ်လၢဖလူဟီၣ်ကဝီၤန့ၣ်ဒုး ပတဂုၤလၢၤဘၣ်. ကပာ်က့ၤဝဲဒၣ်တၢ်လီၢ်တတီၤန့ၣ်ဒုး မ့ၢ်တၢ်ခီၣ်ဆၢအလီၢ်လီၤ. အဃိသတးဒီးန့ၣ်ဒုး အဝဲန့ၣ် နကနၣ်သ့လီၤ တဲတဘၣ်ဘၣ်နီၤ မ့ၢ်တၢ်ကမၤသးဒ်လဲၣ်ဒုး ပတဲတသ့လၢၤဘၣ်. အဝဲန့ၣ်မ့ၢ်ဝဲဒၣ်ကညီ သုးဂ့ၢ်ဝီ အတၢ်ကစီၣ်တကပၤစံးဝဲဒၣ်စံးကန့ၣ် ကပာ်က့ၤဝဲဒၣ်လၢဖလူန့ၣ် မ့ၢ်ဝဲဒၣ်တၢ်ခီၣ်ဆၢအလီၢ်န့ၣ်လီၤ. ကတီၢ်ခဲအံၤန့ၣ် တၢ်တထံၣ်ဘၣ်ဒံးဝဲလၢသုးသိလ့ၣ်အါအါဂီၢ်ဂီၢ် လဲၤထီၣ်ဆူရၤမတံဖလူဟီၣ်ကဝီၤပူၤဘၣ်, ဒီးသုးသိလ့ၣ်ခံခိၣ်လၢသုးဂံၢ်ဘါ 70 ဃၣ်ဃၣ်ပၣ် သုးဂံၢ်ဘါ 70 ဃၣ်ဃၣ်ပၣ်တဖၣ် လဲၤမၤပှဲၤဂံၢ်ဘါလၢ မၠၣ်တၢ်လ့မၠဲၣ် ဆူလ့က့ၢ်ကီးအသိး, သုးသိလ့ၣ်ခံခိၣ်လၢအိၣ်ဖဲ မဲၢ်တီၤတလ့တကပၤစ့ၢ်ကီး လဲၤထီၣ်ဆူ အ့ကၠ့မၠဲၣ်တကပၤအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုးအတၢ်ဟူးတၢ်ဂဲၤလၢလီၢ်ကဝီၤဖိသ့ၣ်တဖၣ်ထံၣ် ဒီးတဲဖျါထီၣ်ဝဲဒၣ်န့ၣ်လီၤ. ဒီးလၢအကတၢၢ်န့ၣ် တဲဝဲဒၣ်ရၤမတံကီၢ်ဆၣ်အပူၤ သုးဂ့ၢ်ဝီတၢ်ဟူးတၢ်ဂဲၤတဖၣ်န့ၣ် ဖးအါအိၣ်သူၣ်လီၤ နီၣ်ဂံၢ် 22 ခီၣ်ချ့သုးတြိၤ ဝဲၤလီၢ်ခိၣ်သ့ၣ် သုးတြိၤခိၣ်တီခိၣ်ရိၣ်မဲ မၤဝဲဝံၤ သုးတြိၤ 22 အစုတီၤဖီလာ်သုးတဖၣ် ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကမျၢၢ်တၢ်ဒီသဒၢသုး PDF သုးပာ်ဖှိၣ်တဖၣ်အဘၢၣ်စၢၤတၢ်ဒုးတဖၣ်ကဲထီၣ်သးဝဲအဖၢမုၢ် ဒီးတၢ်ခးလီၤကျိဖးဒိၣ်တဖၣ်စ့ၢ်ကီး အိၣ်ထီၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်လၢအဂၤတကပၤ ဒီးတၢ်ခးလီၤသးဒုးကဲထီၣ်လီၤ တၢ်တခါန့ၣ် ဘၣ်ဆၣ်နာ်က့ဒီးလၢ မ့မ့ၢ်လၢဖလူ လၢမၠၣ်ဝတံၤဟဲလၢဖလူကျဲတဘိန့ၣ်ဒုး တၢ်တခါန့ၣ် ထံကျိသူမှဲကျိနံၤ ကျဲတလဲၤလဲၤလီၤ. လၢကညီကီၢ်တကပၤမး ထံကျိသူမှဲကၢခိၣ်ကျဲတလဲၤလဲၤလီၤ. နမ့ၢ်ဒိးထီၣ်ကါနဟဲလီၤလၢဖလူန့ၣ် နကထံၣ်ကၠိအဝဲ သူမှဲကျိ တကတီၢ်တကတီၢ်ကကန့ၣ်မး နကထံၣ်ကွ့ၢ်ကွ့ၢ်လီၤ. အဃိသတးဒီးန့ၣ်ဒီး ကနၣ်ကွၢ်မ့ၢ်တၢ်ကသီၣ်ထီၣ်တဲထီၣ် ဒိၣ်ဒိၣ်မုၢ်မုၢ်ဆံးယံာ်လဲၣ်ဒုးတဲတဘၣ်ဘၣ်, တၢ်မ့ၢ်သီၣ်ထီၣ်တၢ်မ့ၢ်တဲထီၣ်န့ၣ်ဒုး ပှၤလၢအဘၣ်ဃ့ၢ်ဘၣ်ဟးဒီး အိၣ်ဒၣ်ပှၤသဝီဖိလီၤ, ကဘၣ်စံၣ်ကဘၣ်သုးလီၢ်သုးကျဲကဒီးန့ၣ်လီၤ. အဃိသတးဒီးန့ၣ်ဒုး တဲတဘၣ်ဘၣ် ဘၣ်ခိးကကွၢ်ဒံး တၢ်အိၣ်သးသ့ၣ်တဖၣ်ကမၤသးဒ်လဲၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် R2K အတၢ်ကစီၣ် ကွဲးလီၤဃာ်ဝဲဒၣ်ဖဲအပူၤကွံာ် 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်န့ၣ်လီၤ. ဟံးန့ၢ်ဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.